နံၤလၢအဂ့ၤ ဂီၤလၢဟါလၢကိးဒဲးနီၤ, တၢ်ကိၢ်တံၢ်နၤ တၢ်ကိၢ်ခါတုၤမးလၢယိၤကီၢ်တပၤ တၢ်ကိၢ်ဖးန့ၢ်အိၣ် ကးဆ့ကၤမးတမုာ်လၢၤဘၣ်, စ့ဖဲတအိၣ်န့ၣ်ဂ့ၤဘၣ်နီၤဘၣ်နီၤ, ခဲန့ၣ် စံးဘျုးဘၣ်က့ၤနၤလၢနကဟဲနုာ်လီၤဆီၣ်ဝဲဒၣ်တၢ်အိၣ်မူတယုၢ်မးနီၤ, ကဲ ခဲန့ၣ် ပက react တၢ်သးဝံၣ်လီၢ်လံၤတယုၢ်နီၤ, တၢ်သးဝံၣ်ယုၢ် ပှၤဟဲ comment အိၣ်မး လဲၤ react brother လဲၤ react Little John တၢ်သးဝံၣ်မး ဘၣ်သးထံၣ်လၢန react Little John မး တဲဝဲ အဃိန့ၣ် တၢ် Little John ဒုးလီၤမၢ်ဖးယံာ်လံမး, မ့ၢ်ကဟဲက့ၤပထီၣ်စံးလဲၣ် ပတသ့ၣ်ညါဘၣ်န့ၣ်, ဒီး reaction ဝဲမ့ၢ်စ့ၢ်ကီး လၢယၤတဂၤမး ယ react ယမၤဝဲဒၣ် reaction လၢ Little John တၢ်သးဝံၣ်ဆိကတၢၢ်တယုၢ်မး, တၢ်သးဝံၣ်ဒုး fly to you ပှၤသးဝံၣ်ဒၣ်ပ Little John တၢ်သးဝံၣ်တယုၢ်န့ၣ်ဒုး ဆိကမိၣ်ကသ့ၣ်ညါလီၤမး. New generation. New generation မ့ၢ် Little John န့ၣ်သ့ၣ်ညါလီၤ. သ့ၣ်ညါ သ့ၣ်ညါလီၤမ့ၢ်, နကွ့ယၤ Little John နကွ့ယၤ. ဖးန့ၢ်. ဖးန့ၢ်ဧါ. Hey, Little John. Hey, listen. Listen, listen. ပှၤလံလါဒုး ဖးန့ၢ်ယၤလီၤ. ယၤကူစၢ်နၤလၢ ယဖုသံဘျီၣ်ကီးပှၤတနၤ ဖဲယမံမၤဃုာ်တၢ်ပာ်သီ ယတၢ်လဲၤကျဲပတမ့ၢ်တအိၣ်ဘၣ်ဟီၣ်ခိၣ်တဖျၢၣ်အံၤဃ့ထီၣ်လၢယီၤ ပှၤတဖီလၢယတိာ်ပာ်လၢယတၢ်အိၣ်မူတကမ့ၢ်တၢ်နးလီၤ လၢနကမ့ၢ်န့ၣ် ဆၣ်ဖိတဖျၢၣ်လၢဟ့ၣ်ယၤတၢ်ကပီၤ တၢ်တဘၣ်နသးတဲယၤခီတၢ်သ့ဖဲသ့ယကဘီလီၤသး မ့ၢ်ဘၣ်သကိးတက့ၢ်မုၢ်တၢ်လဲၤထီဘိလၢနကဟ့ၣ်လီၤသး တၢ်ခဲလၢာ်ခဲဆ့ဒုးဘၣ်တၢ်သးဒီးယဆီၣ်လီၤသးဒီးယနၢ်ပနၢ် တဒိဘၣ်တၢ်ခဲလၢာ်လၢနဂီၢ်နသးမ့ၢ်မုာ်ဒံးဘၣ်ယသးဖံလီၤ ယီယဃိဒံးသ့ၣ်ညါကဲတၢ်တဘျီတခီဒီးတမဲာ်ထံလီၤ တၢ်အၢၣ်လီၤဒီးနကစၢ်ဒ်ယဆၢလၢနကခဲဒံးဝီ မ့ၢ်လၢနကထိလၢကၠီစုလီၤသး so far တမှဲအိၣ်ယံၤဒီးနၤထဲလဲၣ် ဘၣ်ဆၣ်ဆၢလၢနကတီတယၤက့ သးဒ်ဒီတဂ့ၤဘၣ်ကတၢ်ခဲဘျုးဖီတအိၣ်ဘၣ်လၢနဂီၢ် ယသးနၢ်ပၢ်ဖီလာ်တမံၤဒီး ယဲသ့ၣ်ခဲနၤတဂၤလၢယဟ့ၣ်နၤခွဲးယာ်တၢ်သ့ၣ်နီၣ်လၢယဟ့ၣ်လီၤယဲနၤတကၠိသးတၢ်ပနီၣ်လၢနဂီၢ်န့ၣ် အဲၣ်ယၤခီယအဲၣ်နၤလီၤတလိၣ်လၢနသးဆ့ပနီၣ်. ပၢဝဲန့ၣ်ဒုး သးနါပှၢ်န့ၣ်မံနီၤသ့ထဲ သးနါပှၢ်လၢနမံနီၤသ့ထဲနၤတဂၤလီၤ. အဝဲလ့ရ့ တၢ်သးဝံၣ်ဖျၢၣ်ဒီးဖးန့ၢ်လီၤ. ဂၤတမံၤန့ၣ် အလံမံန့ၣ်ပှၤညီနၢ်ဆိ အ rap န့ၣ် ကလုၢ်န့ၣ် ဖးန့ၢ်လီၤလံတကၠီဒီးမ့ၢ် နကနၣ်ကလုၢ်မၢယၤဘျီ တၢ်တယုၢ်ကလုၢ်တမၢဖးန့ၢ်ဧါဒံးဘၣ် လၢတၢ်လဲၤပူၤကွံာ်တယုၢ်န့ၣ် ကလုၢ်ဖးန့ၢ် နသးအုးဘၣ်ဝဲဒ်လံတကၠီန့ၣ်မ့ၢ် အဝဲလဲၣ် ယသးဝံၣ်တဘၣ် တနီၣ်လၢၤဘၣ်. မၤဖျါလၢကဲဒီး လီၤမၢ်လီၤ. OK တၢ်သးဝံၣ်န့ၣ် တၢ်ခဲလၢာ်န့ၣ် တၢ်ခဲလၢာ်န့ၣ်ပူၤကွံာ်လံ ယစ့ၢ်ကီးယဘံလီၤမ့ၢ်ဒီး သးပ့ၤနီၣ်ဂံၢ် ကလုၢ်ဖးန့ၢ်နီၣ်မ့ၢ်တၢ်ယုၢ်န့ၣ် ဖးန့ၢ်နီၣ် တၢ်ယုၢ်အီၤလၢညါပထီၣ်သီမး ထီၣ်သီ အဝဲတဆဲးကလုၢ်ဖးန့ၢ် ဆဲးဖးန့ၢ်ဒံးဘၣ်. ဒီးအဂၤတမံၤန့ၣ် အဝဲ rap န့ၣ် နတပတုာ်နီတထံၣ်ဘၣ် နစးကနၣ်လၢ rap န့ၣ် နစးကနၣ်လၢ Miss you, I wanna see you, I wanna be with you ဒ်အီၤ ယဖုးသံပျီၢ်ဂီၤတထံၣ်ဂီၤန့ၣ် တုၤလီၤလၢအကတၢၢ်န့ၣ် အဝဲတပတုာ်နီတထံၣ်ဘၣ်မး တကသါနီတထံၣ်ဘၣ်မး. အဝဲယဘၣ်သးလၢအိၣ်ယံၤဒီး တၢ်အဲၣ်တီမး. Fly to you န့ၣ်. တၢ်ထံၣ် တၢ်ထံၣ်ယဲ တၢ်ထံၣ် နၢ်မုာ်ဒီးပှၢ်နၤတၢ်ထံၣ်ဒီး ကဖီလီၤလီၤဖိလီၤမး. ပှၤလၢမ့ၢ်ကဲတၢ်အဲၣ်တီရၤန့ၣ် ကတူၢ်ဘၣ်ထဲလဲၣ်နၤ. တၢ်ပှၤန့ၣ်ဒုး တနၤသးဖိတဖျၢၣ်န့ၣ်ဒုး သးဖိလၢစ့ၣ်တဖၣ်န့ၣ် ကတနီၤဝဲ လီၤကပုာ်လၢကၠီန့ၣ်. ဒီးလံကၠီန့ၣ်နီၤ အ rap ကလုၢ်ဖးန့ၢ်တကးဘၣ် မ့ၢ်သးဝံၣ်ဒၣ်နာ်က့န့ၣ် ကလုၢ်ဖးန့ၢ်လီၤ. သးဝံၣ်ဒၣ်နာ်က့ တမ့ၢ်လၢ rap ဘၣ် သးဝံၣ်ဒၣ်နာ်က့ သးဝံၣ်ဒၣ်ဖးန့ၢ်လီၤ လံလါသ့ၣ်ဖးန့ၢ်လီၤ. လံလါဖးန့ၢ်လီၤ perfect လီၤမး. ပှၤဖးန့ၢ် နကနၣ်လၢသးဝံၣ်ဒီး I miss you, I wanna see you, I wanna be with you, be with you. Miss you, I wanna see you, I wanna be with you. အပှဲၤတတီၤ I miss you တၢ်သးဝံၣ်ထံၣ်ယဲတနၤ emotion ဖးပှဲၤညါ bro. နကနၣ်ဒီး တၢ်ကိၢ်မးန့ၣ် တၢ်ဘူၣ်တကိၢ်လၢၤဘၣ်ဒီး ဘၣ်ကးက့ၤဆ့ကၤလီၤ ဒီးတၢ်ယပှံၢ်ထီၣ်လံ ကးက့ၤဆ့ကၤလီၤ. ကးဆ့ကၤသး ထ့သး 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 ထ့သး. အဃိန့ၣ်မး ကနၣ်ဖးန့ၢ်လီၤမး. တၢ်လၢတဘၣ် နသးဘၣ်သ့ၣ်တဖၣ်ယတမၤလၢၤဘၣ်. ဃ့ထုကဖၣ် ဒ်သိးဒီးမုၢ်တနံၤပကထံၣ်လိာ်သး ယအိၣ်ခိးကွၢ် ယဒါကစီၣ်တဖၣ် နအၢၣ်လီၤဒ့ယၤဘၣ်သနာ် ဖဲကွၢ်ထီၣ်ဆၣ်ဖိတဖၣ် ဖျါဃံလၤတၢ်လၢတဘၣ် နသးဘၣ်သ့ၣ်တဖၣ် ယတမၤလၢၤဘၣ် ဃ့ထုကဖၣ် ဒ်သိးဒီးမုၢ်တနံၤပကထံၣ်လိာ်သး ယအိၣ်ခိးကွၢ် ယဒါကစီၣ်တဖၣ် နအၢၣ်လီၤဒ့ယၤဘၣ်သနာ် ဖဲကွၢ်ထီၣ်ဆၣ်ဖိတဖၣ် ဖျါဃံလၤ အိၣ်တၢ်ခါအံၤဖဲန့ၣ် ကွၢ်ထီၣ်ဆၣ်ဖိတဖၣ် အဝဲလီၤ flow တကွဲးယဲနီၤ နတဲယဲ bro လီၤ flow တကွဲး ဖးန့ၢ် ဖးန့ၢ်လီၤနီၤ ယဲယလူၤတဘၣ်ဘၣ် အတၢ်သီၣ်ညါ အ beat သ့ၣ်စ့တ့ၢ် န့ၣ် ဘၣ်လိာ်သးညါကိးထံၣ်မး ဒီးခံမံၤန့ၣ် အဝဲ rap န့ၣ် နအၢၣ်လီၤတ့ၢ်ယၤဘၣ်တနၤ ဖဲကွၢ်ထီၣ်ဆၣ်ဖိတဖၣ်ဖျါဃံလၤ နအၢၣ်လီၤတ့ၢ်ယၤဘၣ်တနၤ ဖဲကွၢ်ထီၣ်ဆၣ်ဖိတဖၣ်ဖျါဃံလၤန့ၣ် တၢ်န့ၣ်ဒီး အ beat လီၤ လၢပှၤလူလီၤထံလၢ ပၢ်လၢသိလဲ တွံၢ် ဒီးအီၤန့ၣ်နီၤ အဝဲ rap န့ၣ်နီၤ အ rap ခံဝီခံဝီတခါမး တခါန့ၣ် ပှၤ rap လၢပှၤကညီကျါန့ၣ် အဝဲစးထီၣ်ဆိကတၢၢ်လီၤ rap ခံဝီခံဝီန့ၣ် မ့ၢ်နီၤ rap တဝီလီၤ တဝီလီၤ လၢခံလံနကၠီ rap ခံဝီဝံၤလီၢ်ခံန့ၣ် ဝံၤဖဲန့ၣ်လီၢ်ခံန့ၣ် ပှၤ rap ခံဝီဒ်သိးလံနကၠီန့ၣ် အိၣ်တစှၤဂၤမး အဃိန့ၣ် အဝဲနာ်က့ ကဲထီၣ် ပှၤဆိကတၢၢ်တဂၤမး တဲမး အဝဲ အ skill မး တၢ်တကွဲးန့ၣ် ယစုဖီၣ်ဃာ်စုကပၤနၤဒ်သိးနီၢ်ပှၤမုၣ် ယတပျံၤဘၣ်တၢ်ကီတၢ်ခဲတဖၣ်ဒီးန့ၣ် ယသ့ဃုာ်ပူၤ ဟံးဃာ်စုဖီၣ်ဃာ်စု ကပၤနၤဒ်သိး နီၢ်ပှၤမုၣ် ယိၤပျဲလၢစုမ့ၢ် ပှၤလံလါဒ်တနၤ အီၣ်မးပှၤလံလါ ပှၤလံလါတချုးဧါဘၣ် ဆိကမိၣ်န့ၣ် မ့ၢ်ထီၣ် အတၢ်သးဝံၣ်မ့ၢ်ထီၣ်တၢ်ဒ်ဆံးဒ်ဆိကမိၣ်ဒီး ဖးန့ၢ်လီၤလံလါ မ့ၢ်က့ၤထီၣ်ဒီးခိးကွၢ်ဖးန့ၣ်လီၤ ယစုဖီၣ်ဃာ်စုကပၤနၤဒ်သိးနီၢ်ပှၤမုၣ် ယတပျံၤဘၣ်တၢ်ကီတၢ်ခဲတဖၣ်ဒီးန့ၣ် ယသ့ဃုာ်ပူၤ လၢယဂီၢ်တလိၣ်နကိးဘၣ်သးတမုာ်ဘၣ်ဆၣ်ကတိၤကစၢၢ် ဃ့တကဖၣ်ယဲဒ်သိးဒီးပတၢ်အဲၣ်ကျဲကခုသယုၢ် တၢ်လဲၤကပၢၤကပၢၤ ဆူၣ်ထီၣ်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 မး နကနၣ်မ့ၢ်ထံ bro နကနၣ်မ့ၢ်ထံ ဃ့ထုကဖၣ်ယဲဒ်သိး ယစုဖီၣ်ဃာ်စုကပၤနၤဒ်သိးနီၢ်ပှၤမုၣ် ယတပျံၤဘၣ်တၢ်ကီတၢ်ခဲတဖၣ်ဒီးန့ၣ် ယသ့ဃုာ်ပူၤ လၢယဂီၢ်တလိၣ်နကိးဘၣ်သးတမုာ်ဘၣ်ဆၣ်ကတိၤကစၢၢ် ဃ့တကဖၣ်ယဲဒ်သိးဒီးပတၢ်အဲၣ်ကျဲကခုသယုၢ် မ့ၢ်အိၣ်ဒ်သိးထိၣ်လွံၢ်န့ၣ် ယကယူၢ်ဝဲ နကလဲၤယူၢ်ဆူညါ ဘံၣ်မး အိၣ်ယံၤဒီးဘံၣ်မး လၢ နမၤနီၣ်ယံၤဒီးနဘံၣ်ယၤ ဘံၣ်တအိၣ်လၢၤဘၣ် တအိၣ်လၢၤဘၣ် မၤတဘၣ်ဘၣ် မၤတဘၣ်ဘၣ် Very sad broken လၢယတိၢ်ပာ်လၢယတၢ်အိၣ်မူ တဆၢလၢကလီၤနံၤလီၤဘဲ တဆၢလၢလၢကလီၤဆူ ကမ့ၢ်ထဲယၤ together forever ဖးန့ၣ်နီၤ ဖီတဖီလၢယတိၢ်ပာ်လၢယတၢ်အိၣ်မူ တဆၢလၢ ကလီၤနံၤလီၤဘဲ တဆၢလၢလၢကလီၤဆူ ကမ့ၢ်ထဲယၤဖီ together forever ဖးန့ၣ် lyric ever ကမ့ၢ်ထဲယၤဖီ together forever. I wanna see you, I wanna be with you, be with you. လၢပျၢ်မ့ၢ် ပှၤ ဖးန့ၣ် ထီၣ်ဘးထီၣ်ဘး တၢ်သးဝံၣ် အကဲ one of လ့တကၠီ hit songs မး ကဲလ့တကၠီတၢ်သးဝံၣ်ခဲလၢာ်ကျါန့ၣ် လၢအမုာ်ဒိၣ်ကတၢၢ်တယုၢ်န့ၣ် အပၢ်မး လ့တကၠီတၢ်သးဝံၣ်မုာ်ဒီဒူၣ် မ့မ့ၢ်ယဆိကမိၣ်ဒီး အတၢ်သးဝံၣ်ယုၢ်ထီၣ်ဒံးဘၣ်န့ၣ် ဘၣ်ယၤဖဲတချုးထီၣ်ဘၣ်န့ၣ် အတၢ်သးဝံၣ်တပိာ်ဒံးဘၣ်မ့ၢ် ပိာ်ဝဲ လ့တကၠီန့ၣ် လၢထီၣ်န့ၣ်ပိာ်လီၤ တၢ်လဲၤပူၤကွံာ်တၢတၢတယုၢ်မး လ့တကၠီထီၣ်တၢတၢန့ၣ်ဖဲ တၢ်တယုၢ်န့ၣ် အထီၣ်ဖးယံာ်လံ ပစၢဃာ် နမၤထီၣ်တဲကွံာ် ဒီးနဃဲကွံာ် ယတၢ်မံမီတဖၣ် ဂီၢ်ကွံာ်ဝဲဒၣ် ဖဲနထွဲဒီးနခီဒီးဟးသဒါကွံာ်နဲဒၣ်ယၤ တၢ်အဲၣ်ပျံၤလၢပစၢဃာ် တၢ်တယုၢ်န့ၣ် တၢတၢတယုၢ်မး လ့တကၠီန့ၣ် တနၤလၢထီၣ်တထံၣ်ဃီန့ၣ် ပိာ်လီၤဒ်သိးစီၤကွံလီၤမး မ့ၢ်ထီၣ်တယုၢ်န့ၣ် မုာ်တယုၢ်မုာ်လီၤမးန့ၣ် အမုာ်ကမုာ်ကယုၢ်ဒဲးလီၤ ယကနၣ်လ့တကၠီမး လ့တကၠီဒုးဖးန့ၣ်လီၤမး အါတက့ၢ်လၢမုာ်လီၤ အဝဲ မ့ၢ်တဲန့ၣ် အဝဲတမၤဟးဂီၤတၢ်သးဝံၣ်ဘၣ်မး တၢ်သးဝံၣ်လၢအဝဲမ့ၢ်ကွဲးမး ဘၣ်သ့ၣ်မုာ်လံ ပှၤဂၤမ့ၢ်သးဝံၣ်န့ၣ် ဘၣ်သ့ၣ်တမုာ်ဒ်သိးအဝဲသးဝံၣ်ဘၣ်သ့မး အဝဲန့ၣ် တမၤဟးဂီၤတၢ်သးဝံၣ်လၢစုပူၤဘၣ်မး မ့ၢ်သးဝံၣ်တထံၣ်ဃီန့ၣ်န့ၣ် ထီၣ်ဘးလီၤမး အဃိန့ၣ် ပှၤလ့တကၠီဒီး မုၢ်လၢ်လၢကဟဲက့ၤ အဝဲထီၣ်လီၤမၢ်သးဖဲလဲၣ်နီၤ တၢ်ဟဲန့ၣ် တဲဘၣ်အီၤမး မ့ၢ်တၢ် အဲၣ်ဒိးထံၣ်အီၤလံဒီး အိၣ်ခိးကီၢ်လၢ အဲၣ်ဒိးလၢအဟဲက့ၤကဒါမး ခါမံၤ coming back နီၤ again. အဲၣ်ဒိးလၢဟဲက့ၤကဒါမး. Okay, ပကမၤကတၢၢ်ဝဲလီၤနီၤ. လံာ်တကၠီတၢ်သးဝံၣ်ဒီး အိၣ်ဒီဒူၣ်မးနီၤ. နာ်က့ မ့ၢ်သ့န့ၣ် ဘၣ်သး react သးလၢအဟဲထီၣ်သီသီတယုၢ်မး. နာ်က့ တထီၣ်ဒံးဘၣ်အဃိန့ၣ် ပကအိၣ်ခိး အိၣ်ခိးတုၤလၢဟဲက့ၤလီၤ. ပ react ဆိလၢ Fly to You လၢအဖးန့ၢ်တယုၢ်မးနီၤ. ဒီးလီၤဆီဒၣ်တၢ်လၢခံကတၢၢ်ကတဲာ်က့ၤတဝီဒီး စံးဘျုးဘၣ်က့ၤ ပှၤတဂၤလၢအဟဲ request ဝဲဒၣ်လံာ်တကၠီမးနီၤ. ဖးန့ၢ်လီၤ. ဆၢလၢနသုက enjoy ဝဲဒၣ် reaction ဝဲမးနီၤ. လံာ်တကၠီဒီး အတက့ၢ်လၢသူၣ်စၢ်သးဘီၣ် အိၣ်ခိးကွၢ်လၢ်ကိးဂၤဒဲးလီၤမး. Peace out. ယဆိကမိၣ်ဒီး အတက့ၢ်လၢမုၢ်လၢ်ကိးဂၤဒဲး လီၤ. မုၢ်လၢ်လၢမုၢ်လၢ်လီၤ. မ့ၢ်လၢမုၢ်လၢ်န့ၣ် လဲၤတီၢ်ပ့ၤက့ၤတၢ်ဂီၤမူတယုၢ်. Okay.